ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 6 သီ, 2023, ဒီးပကမၤလိသကိးလံာ်ဝံဃ့စက့လး အဆၢဒိၣ် 36, အဆၢဖိ 1 ပတုၤလၢ 38 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, နဘျုးနဖှိၣ်လၢပှၤထုးထီၣ်လၢပဂီၢ်လီၤ. ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တံာ်မုၢ်တံာ်တာ်အကလုာ်မ့ၢ်ဘၣ်ဆၣ်က့န့ၣ်ဒီး, နတၢ်အဲၣ်ပှၤ, နဆှၢပှၤ, နဆိၣ်ဂ့ၤပှၤတလီၤတူာ်လီၤကာ်ဘၣ်ဒီး ပစံးဘျုးက့ၤနၤလီၤ. ပဝဲဒူဖိသဝီဖိ တၢ်အိၣ်ဖှိၣ်ဖိ ဟံၣ်ဖိဃီဖိ, ထံလီၢ်ကီၢ်ပူၤ ထံဆၢကီၢ်ဆၢသ့ၣ်တဖၣ် ပမၤဘၣ်ဒံးကစၢ်ယွၤတၢ်ဖံးတၢ်မၤ ပဂၢၢ်ကျၢၤဘၣ်ဒံး လၢတၢ်စူၢ်တၢ်နာ်အပူၤဒီးတၢ်ဘျုးလီၤ. ကတီၢ်နၣ်ရံၣ် ပမၤလိကစၢ်အကလုၢ်ကထါ, ကစၢ်ယွၤကအိၣ်ဒီးပှၤ, သိၣ်လိပှၤ, မၤစၢၤပှၤ, ဆိၣ်ဂ့ၤပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဖှံသးနၤခဲလၢာ် ထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ဝံဃ့စက့လး အဆၢဒိၣ် 36, အဆၢဖိ 1 ပတုၤလၢ 38 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ် ကစၢ်ယွၤအတၢ်ဆိၣ်ဂ့ၤ လၢကီၢ်အံၣ်စရ့လးအဖီခိၣ်, အဆၢဖိ 1 ပတုၤလၢ 15 လီၤ. ပှၤဂီၢ်မုၢ်လီၤမုၢ်ပြံပြါ ပှၤအံၣ်စရ့လး ကစၢ်ယွၤန့ၣ် ကပာ်ဖှိၣ်က့ၤဒီးကဆိၣ်ဂ့ၤက့ၤအဝဲသ့ၣ်လီၤ. ထံတခါန့ၣ် ကီၢ်အံၣ်စရ့လးအတၢ်အိၣ်မူအသီ အဝဲန့ၣ် အဝဲသ့ၣ်တဖၣ်န့ၣ် ကအိၣ်မူဘၣ်က့ၤဝဲဒၣ်လၢ တၢ်အိၣ်မူလၢအသီ ကစၢ်ယွၤကဟ့ၣ်က့ၤအီၤသူၣ်သီသးသီသ့ၣ်တဖၣ်အံၤန့ၣ်လီၤ. ဒီးလၢ Harper's Study Bible အညါပူၤန့ၣ် တၢ်ဂ့ၢ်မိၢ်ပှၢ်န့ၣ် တဲဒၣ်လၢ the restorations of Israel အခီပညီ တၢ်ကမၤအိၣ်ထီၣ်က့ၤ ကီၢ်အံၣ်စရ့လးအံၤန့ၣ်လီၤ. နီၤဖးလီၤဝဲတၢတမံၤန့ၣ် judgment on Israel's oppressor အဝဲန့ၣ်တၢ်စံၣ်ညီၣ်လၢပှၤလၢအဆီၣ်ဘံၣ်ဆီၣ်ဘၢပှၤအံၣ်စရ့လးဖိသ့ၣ်တဖၣ်, အဆၢဖိ 1 ပတုၤလၢ 8 လီၤ. ဒီးခံခါ Israel to be returned အံၣ်စရ့လးဖိသ့ၣ်တဖၣ်န့ၣ် ကဟဲက့ၤဘၣ်ဝဲဒၣ်, ဒီးသၢခါတခါန့ၣ် Israel's punishment due to idolatry အံၣ်စရ့လးဖိန့ၣ် အတၢ်စံၣ်ညီၣ်န့ၣ် မ့ၢ်ဒၣ်လၢဒၣ်အဝဲသ့ၣ်ဘါထီၣ်ဝဲဒၣ် တၢ်ဂီၤတၢ်ဖီၣ်အံၤန့ၣ်လီၤ. လွံၢ်မံၤတမံၤအံၤန့ၣ် the Lord himself to gather Israel ကစၢ်ယွၤအနီၢ်ကစၢ်ဒၣ်ဝဲန့ၣ် ကမ့ၢ်ပှၤလၢအပာ်ဖှိၣ်က့ၤ ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ယဲၢ်ခါတခါန့ၣ် the cities to be inhabited အဝဲန့ၣ် ဝ့ၢ်တဖၣ်န့ၣ် အခီပညီန့ၣ် ပှၤကအိၣ် ပှၤကဆိးက့ၤဝဲဒၣ် the waste places rebuilt အဝဲန့ၣ် တၢ်လီၢ်လၢအခီပညီန့ၣ် အိၣ်သယုၢ်န့ၣ် အိၣ်ကလီဆဲန့ၣ် ကဘၣ်တၢ်ဘှီထီၣ်က့ၤအီၤန့ၣ်လီၤ. ဒီးဃုခါတခါန့ၣ် the people to be increased in number ပှၤဂီၢ် ပှၤကညီသ့ၣ်တဖၣ်န့ၣ် အပှၤဂီၢ်မုၢ်ကအါထီၣ်က့ၤဝဲဒၣ်လၢ အနီၣ်ဂံၢ်နီၣ်ဖီအံၤန့ၣ်လီၤ. ဆၢဖိ 37 ပတုၤလၢ 38 အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ် စရ့ယွၤမၤထီၣ်က့ၤကီၢ် ပှၤအံၣ်စရ့လးဖိန့ၣ် ယွၤကဒုးအိၣ်ထီၣ်က့ၤအထံအကီၢ်, ယွၤကမၤဂ့ၤထီၣ်က့ၤအထံအကီၢ် လီၤပှီၢ်ခိၣ်ဒူ, အခိၣ်ဒူလၢအလီၤပှီၢ်ဆၢန့ၣ် ကဘၣ်တၢ်မၤအိၣ်ထီၣ်က့ၤ, ဒီးအပှၤထံဖိကီၢ်ဖိသ့ၣ်တဖၣ် လၢအခီပညီလီၤမုၢ်ပြံပြါလၢာ်ကွံာ်ဆၢန့ၣ် ကစၢ်ယွၤကမၤအါထီၣ်က့ၤအံၤန့ၣ်လီၤ. စရ့ယွၤမၤထီၣ်က့ၤကီၢ် လီၤပှီၢ်ခိၣ်ဒူ မၤအါထီၣ်က့ၤအဝဲသ့ၣ်တဖၣ် လၢအနီၣ်ဂံၢ်နီၣ်ဖီဒၣ်လဲာ်အံၤန့ၣ်လီၤ. ဒီးတၢ်ကလုၢ်ထူအံၤန့ၣ် မ့ၢ်ဝဲဒၣ်ဖဲအဆၢဖိ 26 လီၤ. ယကဟ့ၣ်လီၤသုသးသီ, ဒီးသုသးဆိကမိၣ်တၢ်အသီ, ယကပာ်လၢသုပူၤလီၤ. အခီပညီန့ၣ် ပှၤတကလုာ်လၢပှၤကသူၣ်ထီၣ်ဘှီထီၣ်က့ၤအီၤန့ၣ် ကစၢ်ယွၤကဘၣ်ဟ့ၣ်အသးအသီ ဒီးသးအသီလၢအပူၤလီၤ. ဒီးယကဟုထီၣ်ကွံာ်သုသးလၢာ်လၢသုဖံးသုညၣ်အပူၤ, ဒီးယကဟ့ၣ်လီၤသုသးညၣ်လီၤ. သးလၢအလၢာ် သးလၢအကိၢ် လၢအဲၣ်ဒိးမၤဖဲအသးဒၣ်ဝဲဆၢန့ၣ် ကစၢ်ယွၤကလဲလိာ်က့ၤဒီး ကစၢ်ယွၤကဟ့ၣ်က့ၤ သးလၢအကပုာ်လၢကစၢ်ယွၤမ့ၢ်ကတိၤတၢ်ဒီး ကသ့ဒိကနၣ်ဝဲဒီးတသုအသုတမၤကိၢ်အခိၣ်တဂ့ၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်ကလုၢ်ထူလီၤ. ဒီးတၢ်ကတိၤလၢညါန့ၣ်န့ၣ် နကသူၣ်ထီၣ်က့ၤ နကသူၣ်ထီၣ်က့ၤ နကဘှီက့ၤ နတၢ်အိၣ်မူဒ်လဲၣ်. အခီဖိသဒါဒ်ဒီး ဘၣ်ပီၢ်ယၢ်လီၤက့ၤအသးလီၤ. ဘၣ်အိၣ်က့ၤဒီးသးညၣ် ဒီးအဝဲဟဲက့ၤလီၤ. နကသူၣ်ထီၣ်က့ၤနတၢ်အိၣ်မူ နပှၤကလုာ်ဒီး နထံနကီၢ်ဒ်လဲၣ်. နမ့ၢ်လဲၤဒၣ်လၢဒၣ် န design ဒၣ်နဲန့ၣ် အဝဲနကတုၤဆူတၢ်ဟးဂူာ်ဟးဂီၤ နသူၣ်ကိၢ်သးကိၢ် နသူၣ်လီသးကွံ နအဲၣ်ဒိးကွၢ်လီၤထဲနသးဒၣ်နဲဒ်ဒီး အဝဲနကတုၤဆူ တၢ်စီကဖ့လ့လီၤ. နကတုၤဆူအခီပညီန့ၣ် ကုၢ်အလီၢ် အခီပညီနမ့ၢ်အိၣ်မူက့ၤလၢကစၢ်ယွၤအတၢ်ဘၣ်အသး သူၣ်သီသးသီ နကဒိးန့ၢ်က့ၤအီၤ ဒီးဒိကနၣ်ကစၢ်ယွၤကလုၢ်ဒ်ဒီး အဝဲန့ၣ် နသူၣ်ထီၣ်က့ၤနထံနကီၢ်ကသ့ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ် စရ့ဒုၣ်ဒါ အဝဲန့ၣ်ပှၤအဒိၣ်ဖိသ့ၣ်တဖၣ်လီၤ. န့ၢ်သါကီၢ်ကလုာ်ကဲထီၣ်ဒုၣ်ဒွဲၣ်လီၢ်အံၤန့ၣ်လီၤ. အဝဲန့ၣ်ပှၤအံၣ်စရ့လးဖိအဒုၣ်အဒါအဒိၣ် အဝဲမၤန့ၢ်အဝဲသ့ၣ်တဖၣ် အထံအကီၢ်ဒီးအထံအကီၢ်န့ၣ် ကဲထီၣ်က့ၤဝဲဒၣ် တၢ်ဒုၣ်ဒွဲၣ်အလီၢ်အံၤန့ၣ်လီၤ. စရ့ဒုၣ်ဒါန့ၢ်သါကီၢ် ကလုာ်ကဲထီၣ်ဒုၣ်ဒွဲၣ်လီၢ်လီၤ. ပှၤအံၣ်စရ့လးဖိတကလုာ်န့ၣ် အဝဲကဲထီၣ်ဝဲဒၣ်တၢ်ဒုၣ်ဒွဲၣ်အလီၢ်လီၤ. အဆၢဖိ 1 ပတုၤလၢ 7 လီၤ. ဒီးနဲဒၣ်ပှၤကညီဖိခွါဧၢ, ကတိၤတၢ်လၢဝံကျိာ်လၢအံၣ်စရ့လးကစၢၢ်ကျိအဂ့ၢ်, ဒီးစံးအံၣ်စရ့လးကစၢၢ်သ့ၣ်ဧၢ, ကနၣ်ကစၢ်ယွၤအကလုၢ်တက့ၢ်. ကစၢ်ယွၤစံးဒ်အံၤ, မ့ၢ်တၢ်အဒုၣ်အဒါစံးလၢသုဂ့ၢ်ကျၢၤသးတၢ်အလီၢ်ထီထီထီအထူအယိာ် ကဲထီၣ်ပတၢ်န့ၢ်သါအလီၢ်လံဒီး, အဝဲန့ၣ်ပှၤအဒိၣ်ဖိယဲၢ်တဲဒၣ်လၢ အဝဲဆၢန့ၣ် အံၣ်စရ့လးအတၢ်န့ၢ်သါယဲၢ်ကဲထီၣ်ပလီၢ်လံဒီး, ကတိၤတၢ်လၢဝံကျိာ်ဒီးစံးကစၢ်ယွၤစံးဒ်အံၤ, မ့ၢ်မး မ့ၢ်ပှၤမၤသယုၢ်သု, ဒီးယူၢ်လီၤကွံာ်သုကိးခီဒၢး ဒ်သိးသုကဲထီၣ်တၢ်န့ၢ်သါလၢပှၤကလုာ်တဖၣ်လၢအအိၣ်လီၤတဲာ်အဂီၢ်, ဒီးတၢ်ကတိၤတၢ်အလီၢ်လၢပှၤကတိၤဒၣ်တၢ်အဂီၢ်, ဒီးတၢ်ဒုၣ်ဒွဲၣ်အလီၢ်လၢပှၤဂီၢ်မုၢ်အဂီၢ်, မၤသးဒ်န့ၣ်ဒီး အံၣ်စရ့လးကစၢ်သ့ၣ်ဧၢ, အကစၢၢ်သ့ၣ်ဧၢ, ကနၣ်ယွၤအကလုၢ်တက့ၢ်. ကစၢ်ယွၤစံးလၢကစၢၢ်ကလိ ဒီးတၢ်စိခိၣ် ဒီးကစၢၢ်ကဆူး ဒီးတၢ်ပျီပူၤ, ဒီးတၢ်အိၣ်သယုၢ်, ဒီးဝ့ၢ်တဖၣ်လၢပှၤလဲၤသဒၣ်အီၤလၢအကဲထီၣ်တၢ်ဂုာ်န့ၢ်, ဒီးတၢ်မၤတရီတပါအလီၢ်လၢပှၤကလုာ်လၢအအိၣ်လီၤတဲာ်တဖၣ်အဂီၢ်, မၤသးဒ်န့ၣ်ဒီးကစၢ်ယွၤစံးဒ်အံၤ, မ့ၢ်မးယကတိၤတ့ၢ်တၢ်လၢယသးက့ၢ် ထီဒါပှၤကလုာ်တဖၣ်လၢအအိၣ်လီၤတဲာ် ဒီးထီဒါပှၤအဒိၣ်ဖိခဲလၢာ်, ပှၤအဒိၣ်ဖိန့ၣ် အဝဲသ့ၣ်မၤန့ၢ်ဝဲဒၣ်အံၣ်စရ့လးကီၢ်, လၢအဟံးန့ၢ်ပာ်ယကီၢ်လၢအဂီၢ်ဒၣ်ဝဲ, လၢအသးခုလၢအသးဒီဖျၢၣ်ညါ, ဒီးပာ်ကဖိအသးဒ်သိးအကပာ်အီၤလၢအတၢ်ဂုာ်န့ၢ်အလီၢ်လၢအသးလီၤ. မၤသးဒ်န့ၣ်ဒီး ကတိၤတၢ်လၢဝံကျိာ်လၢကီၢ်အံၣ်စရ့လးအဂ့ၢ်, ဒီးစံးဘၣ်ကစၢၢ်ကလိ ဒီးတၢ်စိခိၣ် ဒီးကစၢၢ်ကဆူး ဒီးတၢ်ပျီပူၤ, ကစၢ်ယွၤစံးဒ်အံၤ, ကွၢ်ကွၢ်, ယကတိၤတ့ၢ်တၢ်လၢယသးက့ၢ် ဒီးလၢယသးကဲထီၣ်လီၤ. အဂ့ၢ်ဒ်အံၤ, သုဘၣ်တ့ၢ်ပှၤကလုာ်တဖၣ်အတၢ်ဒုၣ်ဒွဲၣ်လီၤ. အဃိသတးန့ၣ် ပှၤအံၣ်စရ့လးဖိန့ၣ် ဘၣ်တၢ်မၤနၢၤအီၤဒီး ဘၣ်တၢ်ဒုၣ်ဒွဲၣ်လၢပှၤကလုာ်တဖၣ်, ဒီးကစၢ်ယွၤဒ်ဒီး အဝဲကမၤက့ၤတၢ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤန့ၣ် ယွၤဒုးသၣ်ထီၣ်သယုၢ်လီၤ. ကညီဆၣ်ဖိအါသၣ်ထီၣ်, အဝဲန့ၣ် သယုၢ်အလီၢ်, တၢ်လီၢ်လၢအလီၢ်သယုၢ်ယဲ ကစၢ်ယွၤကဒုးသၣ်ထီၣ်ဝဲ ပှၤကညီမ့ၢ်ဆၣ်ဖိကီၢ်မ့ၢ်ကအါထီၣ်, ဒီးကသူထီၣ်သၣ်ထီၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 8 ပတုၤလၢ 15 လီၤ. မ့မ့ၢ်သုဝဲသ့ၣ် အံၣ်စရ့လးကစၢၢ်သ့ၣ်ဧၢ, သုကယူၢ်ထီၣ်သုသ့ၣ်အဒ့, ဒီးသၣ်ထီၣ်တၢ်လၢပှၤဂီၢ်မုၢ်အံၣ်စရ့လးအဂီၢ်လီၤ. အဂ့ၢ်ဒ်အံၤ, ဘူးဒီးအကဟဲလီၤ. အဂ့ၢ်ဒ်အံၤ, ကွၢ်ကွၢ်, ယအိၣ်လၢသုဂီၢ် ဒီးယကဃၣ်ယသးဆူသုအိၣ်, ဒီးပှၤကထဲးသု ဒီးဖှံတၢ်လၢသုလိၤလီၤ. အခီပညီန့ၣ် ကစၢ်ယွၤသ့ၣ်ညါပှၤအံၣ်စရ့လးဖိအတၢ်ကီတၢ်ခဲ အတၢ်ကိၢ်တၢ်ဂီၤ ဒီးပှၤမၤနၢၤမၤကျံၤ, ဒီးပှၤဖှံတၢ်လၢအလိၤ ပှၤထဲးတၢ်လၢအလိၤလီၤ. အဆၢဖိ 15 န့ၣ်န့ၣ်, ဒီးယကမၤအါထီၣ်ပှၤကညီလၢသုလိၤ, ကယဲၢ်အံၣ်စရ့လးပှၤဟံၣ်ဖိဒၣ်လဲာ် အဝဲသ့ၣ်ခဲလၢာ် ဒီးပှၤကအိၣ်ဆိးလၢဝ့ၢ်ပူၤတဖၣ်, ဒီးပှၤကမၤထီၣ်က့ၤတၢ်အိၣ်သယုၢ်လီၤ. အဝဲသ့ၣ်တဖၣ်ကအါထီၣ်ဂီၢ်ထီၣ်ဒီးကမၤဂ့ၤထီၣ်က့ၤအထံအကီၢ်န့ၣ်လီၤ. အဆၢဖိ 11 န့ၣ်, ယကမၤအိၣ်ထီၣ်ပှၤကညီဒီးအဆၣ်ဖိကီၢ်ဖိလၢသုလိၤ, ဒီးကအါထီၣ်ဒီးသၣ်ထီၣ် ဒီးတၢ်ကအိၣ်ကဆိးလၢသုလိၤ, ဒ်လၢပျၢၤအသိးန့ၣ် ယကမၤသုဂ့ၤန့ၣ် လၢအခီၣ်ထံးတက့ၢ်, ဒီးသုကသ့ၣ်ညါလၢယမ့ၢ်ယွၤလီၤ. ကစၢ်ယွၤကမၤဂ့ၤထီၣ်က့ၤ 20, ဒီးယကဒုးလဲၤပှၤကညီလၢသုလိၤ, ဒီးပှၤဂီၢ်မုၢ်အံၣ်စရ့လးဒၣ်လဲာ်ကန့ၢ်သါနၤ, ဒီးနကကဲထီၣ်အတၢ်န့ၢ်သါ, ဒီးနတမၤတူၢ်ဖိလၢၤဘၣ်အီၤဘၣ်. ကစၢ်ယွၤစံးဒ်အံၤ, မ့ၢ်အဝဲသ့ၣ်စံးဘၣ်သု, နကအီၣ်ကွံာ်ပှၤကညီ, ဒီးနမၤတူၢ်ဖိပှၤကလုာ်တဖၣ်လီၤ. မၤသးဒ်န့ၣ်ဒီး နတအီၣ်လၢၤဘၣ်ပှၤကညီဘၣ်, နတဒုးတူၢ်ဖိလၢၤဘၣ် နပှၤကလုာ်တဖၣ်ဘၣ်. ကစၢ်ယွၤစံးဒ်အံၤ, ဒီးယတယူၢ်ထီၣ်လၢၤဘၣ် ပှၤကလုာ်တဖၣ်အတၢ်ဒုၣ်ဒွဲၣ်နၤဘၣ်, ဒီးနတဘၣ်လၢၤဘၣ်ပှၤဂီၢ်မုၢ်အတၢ်မၤတရီတပါနၤဘၣ်, ဒီးနတဒုးတူၢ်ဖိလၢၤဘၣ်နပှၤကလုာ်ဘၣ်, ကစၢ်ယွၤစံးဝဲဒၣ်. အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် အခီပညီန့ၣ်န့ၣ် တၢ်ဒုၣ်ဒွဲၣ်သ့ၣ်တဖၣ် အသုတအိၣ်တဂ့ၤ, ဒီးတၢ်တကဲထီၣ်လိၣ်ထီၣ်သ့ၣ်တဖၣ် အသုတအိၣ်တဂ့ၤန့ၣ် အဝဲကစၢ်ယွၤကမၤစၢၤက့ၤပှၤအံၣ်စရ့လးဖိသ့ၣ်တဖၣ်လီၤ. တၢ်မၤလိခံလီၤ. တၢ်မၤလိသၢတမံၤန့ၣ်န့ၣ်, စရ့ဘၣ်အၢတၢ်ဂီၤဖီၣ်, ယမ့ၢ်စီဆှံဒုၣ်ဒွဲၣ်လီၤ. ပှၤအံၣ်စရ့လးဖိန့ၣ် ဘၣ်အၢမၤတၢ်ဒဲးဘးလၢအဝဲသ့ၣ်တဖၣ်န့ၣ် idolatry န့ၣ်လီၤ. ဘါထီၣ်တၢ်ဂီၤတၢ်ဖီၣ်ဒီးကဲထီၣ်ဝဲဒၣ် တၢ်လီၢ်စီဆှံ ကဲထီၣ်ဝဲဒၣ်တၢ်ဒုၣ်ဒွဲၣ်အလီၢ်အံၤန့ၣ်လီၤ. အဆၢဖိ 16 ပလၢ 21 လီၤ. ဒီးကစၢ်ယွၤအကလုၢ်ဘၣ်ယၤဒီးစံးဝဲဒၣ်, ပှၤကညီဖိခွါဧၢ, အံၣ်စရ့လးဖိ အိၣ်ဝဲဆိးဝဲလၢအကီၢ်ဒၣ်ဝဲအပူၤန့ၣ် မၤဘၣ်အၢအီၤလၢအကျဲ, မၤဘၣ်အၢအီၤလၢအကျဲ, ဒီးလၢအမၤတၢ်လီၤ. အကျဲလၢယမဲာ်ညါ မၤသးဒ်ပိာ်မုၣ်လၢအဆူၣ်အသး အတၢ်တကဆှီဘၣ်အသိးန့ၣ်လီၤ. ယလူလီၤယသးကဲထီၣ်လၢအဖီခိၣ်, လၢတၢ်သွံၣ်လၢအလူလီၤဝဲလၢထံဂုၤကီၢ်ဂၤအဃိ, ဒီးလၢအမၤဘၣ်အၢအီၤလၢအတၢ်ဂီၤတၢ်ဖီၣ်အဃိလီၤ. ဒီးယမၤလီၤပြံလီၤပြါလၢပှၤကလုာ်တဖၣ်အကျါ, ဒီးမၤလိာ်မၤလၤဖးလၢကီၢ်တဖၣ်အပူၤ, ဒီးယစံၣ်ညီၣ်အီၤဒ်အကျဲအသိး ဒီးဒ်အမၤတၢ်အသိးန့ၣ်လီၤ. ဒီးတုၤအလဲၤတုၤဝဲလၢပှၤကလုာ်တဖၣ်အကျါ ဖဲအလဲၤတၢ်ဒီးမၤဘၣ်အၢ, ယမ့ၢ်စီဆှံ, ပှၤစံးလၢပှၤအဂ့ၢ်န့ၣ် အဝဲန့ၣ်မ့ၢ်ယွၤအပှၤဂီၢ်မုၢ်, ပှၤစံးလၢအဂ့ၢ်န့ၣ် အဝဲန့ၣ်မ့ၢ်ယွၤအပှၤဂီၢ်မုၢ်, ဒီးဟးထီၣ်ကွံာ်လၢကီၢ်ပူၤလီၤ. ဒီးယသးလီယမ့ၢ်စီဆှံ, ပှၤအံၣ်စရ့လးဖိ မၤဘၣ်အၢဝဲလၢပှၤကလုာ်တဖၣ်အကျါ ဖဲအလဲၤတၢ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် အခီပညီန့ၣ် ဂၢ်လီၤတၢ်အသွံၣ် ဘါထီၣ်တၢ်ဂီၤတၢ်ဖီၣ် ဒီးမၤတဆီတဆံးကစၢ်ယွၤအမံၤအဃိသတးန့ၣ်ဒီး ကစၢ်ယွၤန့ၣ် အဲၣ်ဒိးဝဲဒၣ်လၢအမံၤ ကဘၣ်တၢ်ပာ်စီဆှံအီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ယမံၤဒုးဟဲက့ၤသုကီၢ်, ကစၢ်ယွၤအမံၤဒၣ်ဝဲန့ၣ် ကစၢ်ယွၤကဒုးဟဲက့ၤ အဝဲဒၣ်သ့ၣ်တဖၣ်ဆူအထံအကီၢ်ပူၤလီၤ. ယသးသုပူၤသီအါထီၣ်, ဒီးကစၢ်ယွၤန့ၣ် ကဟ့ၣ်လီၤအဝဲသ့ၣ်တဖၣ်လၢသူၣ်သီသးသီ ဒီးလၢအပူၤန့ၣ် ကစၢ်ယွၤကပာ်လီၤအသး, ဒီးအဝဲန့ၣ်န့ၣ် ကအါထီၣ်ဂီၢ်ထီၣ်ဝဲလီၤ. အဆၢဖိ 22 ပတုၤလၢ 32 လီၤ. မၤသးဒ်န့ၣ်ဒီး အံၣ်စရ့လးအပှၤဟံၣ်ဖိ, ကစၢ်ယွၤစံးဒ်အံၤ, အံၣ်စရ့လးပှၤဟံၣ်ဖိသ့ၣ်ဧၢ, ယမၤတၢ်အံၤလၢသုဃိတမ့ၢ်ဘၣ်. မ့ၢ်လၢယမ့ၢ်စီဆှံလၢသုမၤဘၣ်အၢအီၤလၢပှၤကလုာ်တဖၣ်အကျါ ဖဲသုလဲၤတၢ်အဃိန့ၣ်လီၤ. ကစၢ်ယွၤမၤဂ့ၤက့ၤပှၤအံၣ်စရ့လးဖိ တမ့ၢ်လၢပှၤအံၣ်စရ့လး လၢကစၢ်ယွၤအမံၤ လၢအဘၣ်တၢ်မၤအၢအီၤန့ၣ်န့ၣ် ကကဲထီၣ်က့ၤတၢ်စီဆှံန့ၣ်လီၤ. အဆၢဖိ 23 န့ၣ်န့ၣ်, ဒီးယကပာ်စီဆှံယမံၤဒိၣ်လၢအဘၣ်တၢ်မၤအၢလၢပှၤကလုာ်တဖၣ်အကျါ လၢသုမၤဘၣ်အၢအီၤလၢအပူၤ, ဒီးတုၤတၢ်ပာ်စီဆှံယၤလၢသုဃိ လၢအမဲာ်ညါဒီး ပှၤကလုာ်တဖၣ်ကသ့ၣ်ညါလၢယမ့ၢ်ယွၤလီၤ. ကစၢ်ယွၤစံးဝဲဒၣ်, အဂ့ၢ်ဒ်အံၤ, ယကဟံးထီၣ်ကွံာ်သုလၢပှၤကလုာ်တဖၣ်အကျါ, ယကထၢဖှိၣ်သုလၢကီၢ် ခဲလၢာ်အကျါ, ဒီးယကဒုးဟဲက့ၤသုဆူသုကိးဒၣ်ဝဲသုပူၤလီၤ. တုၤနဆူယကဖှံထံဆှံလၢသုဖီခိၣ်, ဒီးသုကဆှီထီၣ်လီၤ. ယကသ့စီသု တၢ်ဘၣ်အၢလၢသုလိၤခဲလၢာ်, ဒီးသုတၢ်ဂီၤအတၢ်ဘၣ်အၢလၢသုလိၤခဲလၢာ်လီၤ. ဒီးယကဟ့ၣ်လီၤသုသးသီ ဒီးသုသးဆိကမိၣ်တၢ်အသီ, ယကပာ်လၢသုပူၤ, ဒီးယကဟံးထီၣ်ကွံာ်သုသးလၢာ်လၢသုဖံးသုညၣ်အပူၤ, ဒီးယကဟ့ၣ်လီၤသုသးညၣ်လီၤ. ဒီးယကပာ်ယသးလၢသုပူၤ, ဒီးဒုးလဲၤသုလၢယတၢ်သိၣ်တၢ်သီအပူၤ, ဒီးသုကတိၢ်န့ၢ်ယတၢ်စံၣ်ညီၣ်ဒီးမၤအီၤလီၤ. ဒီးသုကအိၣ်ဆိးလၢကီၢ်အပူၤလၢယဟ့ၣ်လီၤတ့ၢ်သုပှၤတပၤ, ဒီးသုကမ့ၢ်ယပှၤဂီၢ်မုၢ်, ဒီးယကမ့ၢ်သုကစၢ်လီၤ. ဒီးယကအုၣ်က့ၤခီၣ်က့ၤသုလၢတၢ်မၤတကဆှီဘၣ်အပူၤ, ဒီးယကကိးန့ၢ်သုဘုဧိၤဃုဧိၤ ဒီးမၤအါထီၣ်, ဒီးတဒုးဘၣ်ဘၣ်သုလၢတၢ်သၣ်ဝံၤလီၤဒိနီတမံၤဘၣ်. ဒီးယကမၤအါထီၣ်အတၤသၣ်, ဒီးအတၢ်အါထီၣ်လၢအစံၣ်ပူၤ, ဒ်သိးသုတဘၣ်လၢတၢ်သၣ်ဝံၤလီၤဒိအတၢ်ဒုၣ်ဒွဲၣ်လၢပှၤကလုာ်တဖၣ်အကျါတဂ့ၤလီၤ. တုၤန့ၣ်တဘျီသုကသ့ၣ်နီၣ်ထီၣ်က့ၤ သုကျဲအၢဒၣ်သုဝဲ, ဒီးသုမၤတၢ်အၢလၢအတဂ့ၤဘၣ်, ဒီးသုကသးဟ့လီၤသုသးလၢသုမဲာ်ညါဒၣ်သုဝဲ, ဒီးသုတၢ်ဒဲးဘးအဃိ, ဒီးလၢသုတၢ်သးဘၣ်အၢအဃိလီၤ. ယမၤတၢ်အံၤ တမ့ၢ်ဘၣ်လၢသုဃိဒၣ်သုဝဲဘၣ်. ကစၢ်ယွၤစံးဝဲဒၣ်, သုသ့ၣ်ညါသုဝဲတက့ၢ်. ပာ်ဆှးသုမဲာ်, ဒီးအိၣ်ဒီးသုသးကတုၤလၢသုကျဲအဃိတက့ၢ်. အံၣ်စရ့လးအပှၤဟံၣ်ဖိသ့ၣ်ဧၢ, အဃိသတးကစၢ်ယွၤကမၤတၢ်လၢအမံၤစီဆှံဒၣ်ဝဲ အကျဲဒၣ်ဝဲ ဒ်သိးကအုၣ်က့ၤခီၣ်က့ၤ ပှၤအံၣ်စရ့လးဖိသ့ၣ်တဖၣ်, ဒီးမၤသီထီၣ်က့ၤအဝဲသ့ၣ်တဖၣ်, မၤအါထီၣ်က့ၤအဝဲသ့ၣ်တဖၣ်အံၤန့ၣ်လီၤ. အဝဲန့ၣ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ်, ဒဲးဘးသ့စီဝ့ၢ်မၤထီၣ် သယုၢ်ကဲထီၣ်ဂ့ၤဒ့ၣ်လီၤ. အခီပညီကစၢ်ယွၤကသ့စီကွံာ် အပှၤအံၣ်စရ့လးဖိအတၢ်ဒဲးဘးလၢအမၤတၢ်ဂီၤတၢ်ဖီၣ်, ဒီးထီဒုၣ်ထီဒါကစၢ်ယွၤ, ဒီးကစၢ်ယွၤကသ့စီကွံာ်အတၢ်ဒဲးဘး ကမၤထီၣ်က့ၤဝ့ၢ်ဒီး သယုၢ်အလီၢ်ဆၢန့ၣ်န့ၣ် ကကဲထီၣ်က့ၤဂ့ၤဒ့ၣ်တၤသၣ်အလီၢ်အံၤန့ၣ်လီၤ. အဆၢဖိ 33 ပလၢ 36 အံၤန့ၣ်လီၤ. ကစၢ်ယွၤစံးဒ်အံၤ, မုၢ်တနံၤလၢယသ့စီသုတၢ်ဒဲးဘးလၢသုလိၤခဲလၢာ်န့ၣ်, ယတဒုးအိၣ်ဒုးဆိးတၢ်လၢဝ့ၢ်တဖၣ်အပူၤ, ယကဒုးအိၣ်ဒုးဆိးတၢ်လၢဝ့ၢ်တဖၣ်အပူၤ, ဒီးဒုးမၤထီၣ်က့ၤတၢ်အိၣ်သယုၢ်အလီၢ်တဖၣ်န့ၣ်လီၤ. ဒီးပှၤကဲထီၣ်ဟီၣ်ခိၣ်, ပှၤကထဲးထီၣ်ဟီၣ်ခိၣ်အိၣ်သယုၢ်လီၢ်, ဘၣ်ဆၣ်ဒီးအိၣ်တ့ၢ်သယုၢ်ဝဲလၢကယဲၢ်ပှၤလၢအလဲၤတြူာ်ဝဲအမဲာ်ညါခဲလၢာ်လီၤ. တုၤန့ၣ်တဘျီပှၤကစံး, ဟီၣ်ခိၣ်အံၤလၢအအိၣ်တ့ၢ်သယုၢ်န့ၣ် ကဲထီၣ်ဒ်ဂ့ၤဒ့ၣ်အတၤသၣ်အလီၢ်အသိးန့ၣ်, ဒီးဝ့ၢ်လၢတၢ်မၤလုၢ်အီၤဒီးအိၣ်သယုၢ်ဝဲ, ဒီးလီၤပှီၢ်ဝဲတဖၣ်ဒီးအခိၣ်ဒူ, ဒီးပှၤအိၣ်ဝဲဆိးဝဲလၢအပူၤလီၤ. ဒီးပှၤကလုာ်တဖၣ်လၢအအိၣ်လီၤတဲာ်ဝးတရံးသုကသ့ၣ်ညါလၢယၤယွၤအံၤ, ယမၤထီၣ်က့ၤတၢ်လၢအလီၤပှီၢ်တ့ၢ်, ဒီးယကသူၣ်တၢ်ဖျးတၢ် လၢတၢ်လၢအအိၣ်တ့ၢ်သယုၢ်အပူၤလီၤ. ကစၢ်ယွၤအံၤ, ယၤယွၤအံၤ ယကတိၤလံတၢ်လံ, ဒီးယကမၤတၢ်န့ၣ်လီၤ. အဃိသတးန့ၣ်ဒီး တၢ်အိၣ်မူအပူၤန့ၣ် တၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်, တၢ်သယုၢ်သညိ, တၢ်လဲၤခီဖျိမ့ၢ်ကီဒီး တၢ်တံာ်မုၢ်တံာ်တာ်ထဲလဲၣ်ထဲလဲၣ်, တၢ်မဲာ်ထံမဲာ်နိ တၢ်သအုၣ်သပှီၤထဲလဲၣ်ထဲလဲၣ် ဘၣ်ဆၣ်က့န့ၣ်ဒီး ကစၢ်ယွၤကမၤထီၣ်က့ၤတၢ်အံၤန့ၣ်လီၤ. သရၣ်ယူဒၤသၣ် ဟဲမၤတၢ်လၢကီၢ်တဘ့ၣ်အပူၤဒီးဘၣ်တၢ် ဘၣ်ကီဘၣ်ခဲဘၣ်နးဘၣ်ဖှီၣ်တုၤဒၣ်လဲာ်အသွၣ်ခိၣ် လၢအခီပညီန့ၣ်န့ၣ် တအိၣ်တ့ၢ်ဘၣ်. ဘၣ်ဆၣ်က့အီၤန့ၣ်ဒီး ကစၢ်ယွၤမၤထီၣ်က့ၤ တၢ်အိၣ်ဖှိၣ်သ့ၣ်တဖၣ် လၢထံတဘ့ၣ်ကီၢ်တဘ့ၣ်အပူၤဒီး အဃိသတးန့ၣ်ဒီး ကယဲၢ်မ့ၢ်တၢ်လၢအလီၤမုၢ်လီၤမၢ် အဟးဂူာ်ဟးဂီၤ အတကဲထီၣ်လိၣ်ထီၣ်သယုၢ်သညိ မဲာ်ထံမဲာ်နိ တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်ခဲလၢာ်ခဲဆ့န့ၣ် ကစၢ်ယွၤကဒုးအိၣ်ထီၣ်က့ၤ တၢ်လၤတၢ်ကပီၤတၢ်ဆိၣ်ဂ့ၤဆိၣ်ဝါ လၢပှၤတီပှၤလိၤသ့ၣ်တဖၣ်အဂီၢ်အံၤန့ၣ် အဝဲပသမၢတသ့ဘၣ်အံၤန့ၣ်လီၤ. မ့ၢ်တၢ်လၢကမၤအသးနီၢ်နီၢ်အံၤန့ၣ်လီၤ. အဝဲကကဲထီၣ်က့ၤ ဂ့ၤဒ့ၣ်တၤသၣ်အလီၢ်အံၤန့ၣ်လီၤ. အဝဲတၢ်မၤလိယဲၢ်လီၤ. တၢ်မၤလိဃုမံၤတမံၤအံၤန့ၣ်န့ၣ် ယွၤဒိးတၢ်ဃု မၤအါထီၣ်, ကစၢ်ယွၤန့ၣ် လၢညါခီန့ၣ် တၢ်ဃုအီၤန့ၣ် အဝဲတအဲၣ်ဒိးဝဲဘၣ်. ဘၣ်မနုၤလဲၣ် ပှၤ ပှၤထံဖိကီၢ်ဖိယဲန့ၣ်န့ၣ် အဝဲန့ၣ် ဘၣ်အၢဘၣ်သီတတီတလိၤတစီတဆှံဒီး ကစၢ်ယွၤတဒိးတၢ်ဃုအီၤ, မ့မ့ၢ်ခဲအံၤန့ၣ်န့ၣ် တၢ်မၤလိဃုန့ၣ် ယွၤဒိးတၢ်ဃု, အခီပညီန့ၣ် ယွၤကဒုးအိၣ်ထီၣ်က့ၤသူၣ်သီသးသီဒီး ပှၤမ့ၢ်ဃုကစၢ်ယွၤဒီး ကစၢ်ယွၤန့ၣ် အခီပညီန့ၣ် ကဒိးတၢ်ဃုအီၤလီၤ. အခီပညီကကွၢ်လီၤ, ကဒိးတၢ်ဃုအီၤ, ကဒိးတၢ်ထံၣ်အီၤ, အဃိသတးပမၤထါဒီးပစံးလၢ ယွၤဒိးတၢ်ဃု မၤအါထီၣ်, ကစၢ်ယွၤကမၤအါထီၣ်လီၤ. ရ့စရ့သိဖုဘူၣ်ကတီၢ်, ပှၤအံၣ်စရ့လးဖိယဲန့ၣ် ကအါထီၣ်ဂီၢ်ထီၣ်က့ၤ ဒ်လၢညါခီဘူၣ်အကတီၢ်, တၢ်လုၢ်ဟံၣ်ညါပူၤန့ၣ်န့ၣ် သိဆၢန့ၣ် အါအါဂီၢ်ဂီၢ်လၢတၢ်လုၢ်တၢ်ပာ်တၢ်အသိးအံၤန့ၣ်လီၤ. အဝဲအံၤန့ၣ်န့ၣ် historical evidence လၢအဝဲ ဝံပာ်ဖျါထီၣ်က့ၤဝဲ ဘူၣ်ကတီၢ်သိအါကလဲာ်အသိးန့ၣ်န့ၣ် ပှၤအံၣ်စရ့လးဖိယဲန့ၣ် ကအါထီၣ်ဂီၢ်ထီၣ်က့ၤဝဲဒၣ်အံၤန့ၣ်လီၤ. အဆၢဖိ 37 ပၢၢ်လၢ 38 လီၤ. ကစၢ်ယွၤစံးဒ်အံၤ, ဘၣ်ဆၣ်ဒီး ယကဒိးတၢ်ဃုယၤလၢအံၣ်စရ့လးအပှၤဟံၣ်ဖိ, ဒ်သိးယကမၤတၢ်အံၤလၢအဂီၢ်လီၤ. ယကမၤအါထီၣ်အီၤလၢပှၤကညီ ဒ်သိတဖုအသိးန့ၣ်လီၤ. ဒ်သိတဖုစီဆှံအသိး, ဒ်ယရူၤၡလ့ၣ်အသိတဖု လၢမၤဘူၣ်အတၢ်အဆၢကတီၢ်အသိးန့ၣ် ဝ့ၢ်အိၣ်သယုၢ်တဖၣ်, အဝဲန့ၣ်မၤဘူၣ်အဆၢကတီၢ်ဝ့ၢ်, သိယဲန့ၣ် အဝဲန့ၣ် ဘၣ်တၢ်သ့စီ ဘၣ်တၢ်မၤကဆှီ မ့ၢ်လၢတၢ်ကလုၢ်ထီၣ်ပာ်ထီၣ်တၢ်အဃိသတးန့ၣ်, အဃိသတးန့ၣ်န့ၣ်ဒီး တဘၣ်အၢဘၣ်သီလၢၤဘၣ်, သ့သိစီဆှံ, သုမၤကဆှီထီၣ်က့ၤအီၤ လၢယရူၤၡလ့ၣ် တၢ်လုၢ်လီၢ် သိတဖု လၢမၤဘူၣ်ကတီၢ်အသိးန့ၣ် ဝ့ၢ်အိၣ်သယုၢ်တဖၣ်ကပှဲၤဒီးပှၤကညီအဖုတဖၣ် ဒ်န့ၣ်အသိး ဒီးကသ့ၣ်ညါဝဲလၢယမ့ၢ်ယွၤလီၤ. အဃိသတးန့ၣ်ဒီး ဝ့ၢ်ယဲန့ၣ်ကပှဲၤက့ၤဒီးပှၤကညီ ဒီးပှၤလၢအိၣ်လၢဆိး ဒီးဃုက့ၤကစၢ်ယွၤအတၢ်မ့ၢ်တၢ်တီဒီးသူၣ်ခုသးခုလၢကစၢ်ယွၤအပူၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးနၤလီၤ. နအိၣ်ဒီးပှၤလၢပတၢ်မၤလိတကတီၢ်အံၤဒီးတၢ်ဘျုးလီၤ. ဆူမဲာ်ညါပတၢ်အိၣ်မူပူၤ ဆှၢပှၤ ဆိၣ်ဂ့ၤက့ၤပှၤ ဟ့ၣ်က့ၤပှၤသူၣ်သီသးသီ နသးစီဆှံကအိၣ်လၢပပူၤ ကကျၢၢ်ဘၢပှၤ ကလုၢ်ဘၢပှၤဒီး ပကဘှီက့ၤက့ၤပတၢ်အိၣ်မူ ပဘှီက့ၤဒူသဝီတၢ်အိၣ်ဖှိၣ် ပှၤကလုာ်ပထံပကီၢ် ဒီးကမ့ၢ်က့ၤတၢ်အါထီၣ်သးထီၣ်မူထီၣ်လၢယွၤအဂီၢ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ, ကဲက့ၤ